ဟါလၢအဂ့ၤကိးဂၤဒဲး, သုထံၣ်ယၤသုသးခု တသ့ၣ်ညါဘၣ် ယဲထံၣ်သုယသးခုမ့ၢ်နီၤ. အဃိဒီးပစံးဘျုးကစၢ်ယွၤလၢအဲၣ်ပှၤဒီးမၤတၢ်အဒိၣ်လၢပဂီၢ်မ့ၢ်နီၤ. အဃိဒီးတနံၤညါအံၤန့ၣ်နီၤ ကစၢ်ယွၤအကလုၢ်ကထါ ဒ်ပသရၣ်မုၣ်ဖးထီၣ်ဝဲ လံာ်စီဆှံ ထါစံးထီၣ်ပတြၢၤအယုၢ် 124 1 တုၤလၢ 8 နီၤ. ဖဲဖဲန့ၣ်န့ၣ် လံာ်စီဆှံတတီၤဝဲအံၤန့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် စီၤဒၤဝံးအတၢ်ကွဲးလၢစိၤဆၢကတီၢ်ဖဲလၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်တူၢ်လိာ်ယွၤလိာ်သးဒီးအဒုၣ်အဒါနီၤ, လၢအမ့ၢ်ဝဲဒၣ်ပှၤဖလ့ၡသးဖိနီၤ. အဃိဒီးဖဲဖဲအံၤပကထံၣ်ဘၣ်ဝဲဒၣ် ပှၤကွဲးထါလၢအမ့ၢ်ဝဲဒၣ် စီၤဒၤဝံးနီၤ. အနီၢ်ကစၢ်ဒၣ်ဝဲန့ၣ် ဆိကမိၣ်ဝဲဒၣ်လၢအဒုၣ်အဒါသ့ၣ်တဖၣ်န့ၣ် ကမၤနၢၤမၤဃၣ်အဝဲသ့ၣ် ဒီးကယူၢ်လီၤကွံာ်အဝဲသ့ၣ်, ကမၤသံကွံာ်အဝဲသ့ၣ်, ကမၤသဘှံးကွံာ်အဝဲသ့ၣ်. ဘၣ်ဆၣ်သနာ်က့ဒီး ပကထံၣ်ဘၣ် ကစၢ်ယွၤတဟ့ၣ်ဝဲဒၣ်ဒုၣ်ဒါအခွဲးအယာ်လၢ ကမၤဟးဂီၤဝဲဒၣ်အပှၤကလုာ် အပှၤဃုထၢဖိလၢအမ့ၢ်ဝဲဒၣ်ပှၤအံၣ်စရ့လးဖိဘၣ်. အဃိသတးဒီး ဒ်ပမ့ၢ်ဝဲဒၣ်ပှၤဟီၣ်ခိၣ်ဖိအသိးန့ၣ် လၢပတၢ်အိၣ်မူ လၢပတၢ်လဲၤခီဖျိန့ၣ် ပကဘၣ်ကွၢ်ဆၢၣ်မဲာ်တၢ်အိၣ်အါမးလီၤ. တဘျီတခီၣ်န့ၣ် ပသးကလီၤကွံာ်ဒိၣ်မး, တုၤဒၣ်လဲာ်လၢပအဲၣ်ဒိးဟ့ၣ်အဃၣ်. တဘျီတခီၣ်န့ၣ် ပသးကလီၤကွံာ်ဒိၣ်မး တုၤဒၣ်လဲာ်လၢပအဲၣ်ဒိးမၤသံလီၤပသး. တဘျီတခီၣ်န့ၣ် ပသးလီၤကွံာ်တုၤဒၣ်လဲာ်လၢဟီၣ်ခိၣ်အံၤန့ၣ် တၢ်မၤစၢၤလၢပဂီၢ်တအိၣ်လၢၤဘၣ်. အဃိသတးဒီး ဒ်ပတၢ်ကီတၢ်ခဲအိၣ်အသိးန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ကျဲအိၣ်စ့ၢ်ကီးလၢ ပကဃ့ၢ်လီၤဘှါလီၤပတၢ်ကီတၢ်ခဲဝဲအံၤ သ့ကစီဒီဧါ, ကျဲအိၣ်ကစီဒီဧါ, ဒီးတၢ်ကီတၢ်ခဲန့ၣ် အကျဲအိၣ်စ့ၢ်ကီးဧါ. အဃိသတးဒီး ဖဲလၢတၢ်ကီတၢ်ခဲအကျဲသ့ၣ်တဖၣ် ကးတံာ်ဃာ်ကွံာ်အသးခဲလၢာ်, ဖဲလၢတြဲၤကိးမံၤဒဲး ပ့းတံာ်ဃာ်ကွံာ်အသးလၢပဂီၢ်အဆၢကတီၢ်န့ၣ် ကစၢ်ယွၤအဝဲဒၣ်အသးအိၣ်ပှၤ လၢအဝဲကအိးထီၣ်န့ၢ်ပှၤအတြဲၤ, ဒ်သိးဒီး ပကဒိးန့ၢ်ဘၣ်ဝဲဒၣ်တၢ်မၤနၢၤအဂီၢ်လီၤ. အဃိသတးဒီး ဖဲလံာ်စီဆှံတတီၤဝဲစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်လၢပှၤကွဲးထါနီၤ, အနီၢ်ကစၢ်ဒၣ်ဝဲန့ၣ် အဝဲအဲၣ်ဒိးစံးဘျုးစံးထီၣ်ပတြၢၤက့ၤစ့ၢ်ကီးကစၢ်ယွၤ, ဖဲလၢအဝဲအိၣ်ဝဲဒၣ်လၢတၢ်ကီ ဖဲလၢပှၤကွဲးထါဒီးယွၤအပှၤဂီၢ်မုၢ်သ့ၣ်တဖၣ် အိၣ်ဝဲဒၣ်လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအဒိၣ်အမုၢ်အဆၢကတီၢ်န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်ကစၢ်ယွၤအတၢ်ဒီသဒၢနီၤ, ဒီးအဝဲသ့ၣ်ဒိးန့ၢ်ဘၣ်ဝဲဒၣ်ကစၢ်ယွၤအတၢ်မၤစၢၤ. အဃိသတးဒီး ဖဲလၢအံၣ်စရ့လးအဝဲသ့ၣ်အတၢ်လဲၤခီဖျိ အဝဲသ့ၣ်အတၢ်ကွၢ်ဆၢၣ်မဲာ်ဒိၣ်ဒိၣ်မုၢ်မုၢ်တဘျီဝဲန့ၣ်န့ၣ် ကစၢ်ယွၤမၤထူၣ်ဖျဲးဒီးအဝဲသ့ၣ်အဃိသတးဒီး အဝဲသ့ၣ်ထူၣ်ဖျဲးလီၤကွံာ် လၢတၢ်ကီတၢ်ခဲအပူၤ. အဃိသတးဒီး တၢ်ဂ့ၢ်ခိၣ်တီလၢအစံးဘၣ်ပှၤ တၢ်ကီတၢ်ခဲန့ၣ်အကျဲအိၣ်ဝဲလီၤ. တၢ်ကီတၢ်ခဲန့ၣ်အကျဲအိၣ်ဝဲလီၤ. အဃိဒီးတနံၤညါအံၤန့ၣ် ပကမၤလိသကိးတၢ်ဂ့ၢ်ထဲခံထံၣ်လီၤ. ဒီးတၢ်ဂ့ၢ်တထံၣ်လၢအစံးဘၣ်ပှၤ တၢ်ကီတၢ်ခဲအကျဲအိၣ်ဝဲ ခီဖျိလၢကစၢ်ယွၤအိၣ်ဒီးပှၤ. တၢ်ကီတၢ်ခဲအကျဲအိၣ်ဝဲ ခီဖျိလၢကစၢ်ယွၤအိၣ်ဒီးပှၤ. အဃိသတးဒီး ပကထံၣ်ဘၣ်လၢ မ့တမ့ၢ်လၢကစၢ်ယွၤအိၣ်ဒီးပှၤအံၣ်စရ့လးဖိသ့ၣ်တဖၣ်ဘၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲ. ဘၣ်ဆၣ်သနာ်က့ဒီး ဖဲဖဲန့ၣ် ပှၤကွဲးထါအနီၢ်ကစၢ်ဒၣ်ဝဲန့ၣ် အဝဲဒၣ်နာ်ဝဲဒၣ်လီၤတံၢ်လီၤဆဲး လၢကစၢ်ယွၤအိၣ်ဒီးအီၤ, ကစၢ်ယွၤကမၤစၢၤအီၤ, ကစၢ်ယွၤကလဲၤတၢ်ဒီးအီၤ လၢအဝဲသ့ၣ်အတၢ်ကီတၢ်ခဲ အတၢ်လဲၤခီဖျိအတၢ်ကွၢ်ဆၢၣ်မဲာ်အပူၤ. အဃိသတးဒီး ဖဲအဆၢဖိ 3 န့ၣ် ပကထံၣ်ဘၣ်လၢ အဝဲသ့ၣ်တဖၣ်န့ၣ် ကဘၣ်တၢ်မၤနၢၤမၤဃၣ်အဝဲသ့ၣ်လၢ အဒုၣ်အဒါသ့ၣ်တဖၣ်, ကမၤဟးဂီၤကွံာ်အဝဲသ့ၣ်အတၢ်အိၣ်မူ. ဘၣ်မနုၤအဃိလဲၣ် အဒုၣ်အဒါသ့ၣ်တဖၣ်ညါန့ၣ် အိၣ်ဝဲဒၣ်ဒီး တၢ်သူၣ်ဟ့သးဟ့, တၢ်သူၣ်က့ၣ်သးကါ, ဒီးအဝဲသ့ၣ်တဖၣ်န့ၣ် အဲၣ်ဒိးမၤနၢၤကွံာ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ဒီးမၤဟးဂီၤကွံာ်ဝဲဒၣ်အဝဲသ့ၣ်အတၢ်အိၣ်မူ. ဖဲဖဲအံၤ အဃိသတးဒီး ဖဲပမ့ၢ်ကွၢ်အဆၢဖိ 4 တုၤလၢ 5 န့ၣ် တုၤဒၣ်လဲာ်လၢ အဒုၣ်အဒါသ့ၣ်တဖၣ်န့ၣ် ကမၤနၢၤကွံာ်အဝဲသ့ၣ်ဒ်သိးဒီး ထံလုၢ်ဘၢတၢ်မၤဟးဂီၤတၢ်. ပဝဲကိးဂၤဒဲးန့ၣ် ဘၣ်သ့ၣ်သ့ၣ်ပတလဲၤခီဖျိဘၣ် ထံလုၢ်ဘၢတၢ်ဒ်သိးဒီးစီၤနိအၤအစိၤဘၣ်. ဘၣ်ဆၣ်သနာ်က့ဒီး လၢဟီၣ်ခိၣ်ချၢဒီတဘ့ၣ်ညါ ထံကီၢ်အါဘ့ၣ် လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးထံအတၢ်မၤဟးဂီၤန့ၣ် အိၣ်ဝဲဒၣ်အါမး. ထံလၢအဟဲလီၤလၢကစၢၢ်သ့ၣ်တဖၣ် မၤဟးဂီၤဝဲဒၣ်ဝ့ၢ်ဒီတဖျၢၣ်, ပှၤအသးသမူသ့ၣ်တဖၣ်ဘၣ်ဟးထီၣ်ကွံာ်, ပှၤဃ့ၢ်ပူၤဖျဲးအသးတသ့ဘၣ်, ပထံၣ်ဝဲဒၣ်အိၣ်အါမး. အဃိဒီး ပထံၣ်ဘၣ်လၢ ဒုၣ်ဒါတဖုဝဲအံၤန့ၣ် တိာ်ပာ်ရဲၣ်ကျဲၤ ဒ်သိးဒီးအဝဲကမၤဟးဂီၤကွံာ်ဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်, ဒ်သိးဒီးထံလၢအလုၢ်ပၢဒီးမၤဟးဂီၤတၢ်, ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤအိၣ်ဝဲဒၣ်ဒီးပှၤအံၣ်စရ့လးဖိသ့ၣ်တဖၣ်အဃိဒီး အဝဲသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်တၢ်ကီတၢ်ခဲ, ထံၣ်ဘၣ်ဝဲဒၣ်တၢ်လီၤပျံၤလီၤဖုး, ထံၣ်ဘၣ်ဝဲဒၣ်တၢ်အၢတၢ်သီလၢအဒုၣ်အဒါသ့ၣ်တဖၣ်န့ၣ် ကဟဲမၤဟးဂီၤအဝဲသ့ၣ်, ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢကစၢ်ယွၤ အိၣ်ဒီးန့ၢ်အဝဲသ့ၣ်တြဲၤလၢအမ့ၢ်ဝဲဒၣ်တၢ်ထူၣ်ဖျဲးန့ၣ်လီၤ. အဃိဒီးဒီပုၢ်ဝဲၢ်သးဘိလၢတၢ်အဲၣ်အီၤခဲလၢာ်သ့ၣ်သုဧၢ, တနံၤညါအံၤန့ၣ် ကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤနၤဒီးယၤ လၢပကဘၣ်နာ်လၢ ကစၢ်ယွၤမၤစၢၤပှၤသ့လၢပတၢ်ကီတၢ်ခဲအပူၤ မ့ၢ်ဂ့ၢ်ဒ်လဲၣ် ကစၢ်ယွၤလၢပအဲၣ်အီၤ, ဒီးကစၢ်ယွၤလၢပနာ်အီၤဒီးပပာ်အီၤတဂၤအဝဲန့ၣ် မ့ၢ်ကစၢ်တဂၤလၢအသးဒိၣ်ထီၣ်ကီဒီးအဘျုးအဖှိၣ်န့ၣ်အိၣ်ဝဲဒၣ်အါမးလၢပဖီခိၣ် ပှၤဟီၣ်ခိၣ်ဖိမ့ၢ်အဲၣ်ဒိးမၤဟးဂီၤပှၤ, မ့ၢ်အဲၣ်ဒိးမၤအၢမၤသီပှၤ, မ့ၢ်အဲၣ်ဒိးတဲအၢတဲသီပှၤဘၣ်ဆၣ်သနာ်က့ဒီး, ဒီးလၢပတၢ်အိၣ်တၢ်လဲၤခီဖျိအပူၤန့ၣ် ပမ့ၢ်လဲၤခီဖျိဘၣ်ဝဲဒၣ်လၢ တၢ်ပျံၤတၢ်ဖုး, တၢ်ဆီၣ်သနံး, တၢ်သူၣ်လီၤဘှံးသးလီၤတီၤဘၣ်ဆၣ်သနာ်က့ဒီး, ပကနာ်န့ၢ်ကစၢ်ယွၤ လၢအဝဲဒၣ်အိၣ်ဒီးပှၤ ဘၣ်မနုၤအဃိလဲၣ် ကစၢ်ယွၤမ့ၢ်တဆှၢနၤဒီးယၤ, မ့ၢ်တမၤစၢၤပဝဲသ့ၣ်တဖၣ်ဘၣ်ဒီး, ပကဟဲခီဖျိအီၤတုၤလၢဆၢကတီၢ်ခဲခဲအံၤန့ၣ် တမ့ၢ်တၢ်လၢအညီဘၣ်. မ့ၢ်အဂ့ၢ်ဒ်လဲၣ် ပအိၣ်မူဘၣ်ဆိးဆၢကတီၢ် လၢတၢ်တၤလီၤဒီးပှၤလၢကျဲအါဘိလီၤ. လၢပဟံၣ်ဖိဃီဖိမ့ၢ်ဂ့ၤ, လၢပတၢ်အိၣ်ဖှိၣ်မ့ၢ်ဂ့ၤ, လၢပပှၤတဝၢမ့ၢ်ဂ့ၤ, လၢပထံတဘ့ၣ်ကီၢ်တဘ့ၣ်ညါအံၤအပူၤမ့ၢ်ဂ့ၤ, တၢ်တၤလီၤဒီးပှၤသ့ၣ်တဖၣ်ညါန့ၣ်အိၣ်အါမးမ့ၢ်နီၤ. အဃိသတးဒီး ပက့ၤဆိကမိၣ်ဒီးကဒါက့ၤ, ကစၢ်ယွၤမ့ၢ်တဆှၢပှၤဘၣ်ဒီး ပဟဲခီဖျိအီၤတုၤလၢဆၢကတီၢ်ခဲခဲအံၤန့ၣ် ပဟဲခီဖျိအီၤသ့ကစီဒီဧါ. တမ့ၢ်လၢကသ့နီတဂၤဘၣ်. ပဟဲခီဖျိအီၤသ့, ဒီးပဟဲဆ့ၣ်နီၤလီၤဘၣ်လၢကစၢ်ယွၤအတၢ်ဒုးလီၤစီဆှံတဖျၢၣ်အံၤအပူၤ, ဒီးပဒိကနၣ်သကိးကစၢ်ယွၤအကလုၢ်ကထါသ့န့ၣ် မ့ၢ်ဒၣ်လၢကစၢ်ယွၤအတၢ်မၤစၢၤပှၤ, ကစၢ်ယွၤအဝဲအတၢ်လဲၤတၢ်ဒီးပှၤ, ဒီးကစၢ်ယွၤအတၢ်ဒုးထူၣ်ဖျဲးထီၣ်ကွံာ်ပှၤ လၢတၢ်အိၣ်မူလၢအပှဲၤဒီးတၢ်အၢတၢ်သီ, တၢ်ကိၢ်တၢ်ဂီၤသ့ၣ်တဖၣ် အဃိသတးဒီး အါစုအါဘျီန့ၣ်လီၤ, တၢ်ပျံၤတၢ်ဖုး, တၢ်သးဒ့ဒီ ဟဲတုၤဝဲဒၣ်လၢပတၢ်အိၣ်မူအပူၤ, ခီဖျိလၢပအိၣ်ဝဲဒၣ်ဒီးတၢ်ဆိကမိၣ်ဆိကမးအါမး, ဒီးတၢ်သ့ၣ်တဖၣ်ဝဲန့ၣ် တမ့ၢ်တၢ်လၢအကဟ့ၣ်ပှၤတၢ်လၢအကဲဘျုးကဲဖှိၣ်, ဒီးတမ့ၢ်တၢ်လၢအကဟ့ၣ်ပှၤတၢ်အိၣ်မူလၢအဒုးမၤထီၣ်မၤထီပှၤဘၣ်. အဃိသတးဒီး ပပျံၤတၢ်, ပပျံၤတၢ်လၢ ပတၢ်အိၣ်မူအံၤန့ၣ် ကဘၣ်တၢ်ကွၢ်တလီၤပှၤ, ဒီးပပျံၤလၢ တၢ်လဲၤခီဖျိတခါဝဲန့ၣ် ပလဲၤခီဖျိတန့ၢ်ဘၣ်, ပပျံၤလၢ ပလုၢ်အီၣ်လုၢ်အီပဟံၣ်ဖိဃီဖိတထီၣ်ထီပာ်ဘၣ်, ပပျံၤလၢပဟ့ၣ်တၢ်အဂ့ၤကတၢၢ် ဆူပှၤလၢပအဲၣ်သ့ၣ်တဖၣ်တန့ၢ်ဘၣ်. ခီဖျိလၢတၢ်ပျံၤတၢ်ဖုးဒီးတၢ်ဆိကမိၣ်သ့ၣ်တဖၣ်အဝဲန့ၣ် ဟ့ၣ်ပှၤ depression, ဟ့ၣ်ပှၤတၢ်သ့ၣ်တဖၣ်အံၤ, အဃိသတးဒီး ပမ့ၢ်ဂုာ်ထူၣ်ဖျဲးထီၣ်ကွံာ်ပသးလၢတၢ်သ့ၣ်တဖၣ်အဝဲအံၤ လၢပဂံၢ်ပဘါန့ၣ် ပဂုာ်ကျဲးစၢးထူၣ်ဖျဲးထီၣ်တသ့ဘၣ်. ဒီးဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် အါစုအါဘျီန့ၣ် ပဂုာ်ကျဲးစၢးလၢပဂံၢ်ပဘါ, ပဂုာ်ကျဲးစၢးလၢပဂံၢ်ပဘါ, ဒီးပသးပ့ၤနီၣ်ကွံာ်ဝဲဒၣ်ကစၢ်ယွၤ လၢပတၢ်အိၣ်မူအပူၤ, တၢ်အိၣ်အသးဒ်န့ၣ်အိၣ်ဒီးပှၤ, အဃိသတးဒီး တနံၤညါအံၤဟီဒ်န့ၣ် ကစၢ်ယွၤအကလုၢ်ကထါ ဟ့ၣ်ဒုးသ့ၣ်နီၣ်ထီၣ်က့ၤပှၤလၢ ထီဘိလၢပတၢ်အိၣ်မူအပူၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်, ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, ကစၢ်ယွၤအိၣ်ဒီးပှၤ, ကစၢ်ယွၤတညိကွံာ်ပှၤနီတဘျီဘၣ်. အဃိသတးဒီး လံာ်စီဆှံကတီၢ်ဝဲန့ၣ် ပာ်ဖျါန့ၢ်ပှၤလၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲထဲလဲၣ်ဘၣ်ဆၣ်, ခီဖျိလၢအဝဲသ့ၣ်နာ်ဝဲဒၣ်လၢကစၢ်ယွၤအိၣ်ဒီးအဝဲသ့ၣ်, ဒီးကစၢ်ယွၤမၤစၢၤအဝဲသ့ၣ်သ့အဃိသတးဒီး အဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ထူၣ်ဖျဲး. ထါစံးထီၣ်ပတြၢၤ 118 အဆၢဖိ 6, ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. အဃိသတးဒီး တၢ်ကီတၢ်ခဲန့ၣ်အကျဲအိၣ်, အကျဲအိၣ်ဒီးကစၢ်ယွၤန့ၣ် အိၣ်ကတဲာ်ကတီၤအသးလၢပဂီၢ်, လၢအဝဲကအိးထီၣ်န့ၢ်ပှၤကျဲဒီးအဝဲဒၣ်ကမၤစၢၤပှၤ တၢ်နဖးခံထံၣ်တထံၣ်ဒီးအကတၢၢ်တထံၣ်, တၢ်ကီတၢ်ခဲအကျဲအိၣ်ဝဲခီဖျိလၢကစၢ်ယွၤမၤစၢၤပှၤ, တၢ်ကီတၢ်ခဲအကျဲအိၣ်ဝဲခီဖျိလၢကစၢ်ယွၤမၤစၢၤပှၤ. ကစၢ်ယွၤအကလုၢ်ကထါစံးဘၣ်ပှၤလၢ ပှၤထိၣ်ဖိလံၣ်ဖိသ့ၣ်တဖၣ်လၢတၢ်ဖးဖီ, အဝဲသ့ၣ်တဖၣ်န့ၣ် တဖှံတၢ်ဘၣ်, တကူၣ်တၢ်ဘၣ်, ဘၣ်ဆၣ်သနာ်က့ဒီးကစၢ်ယွၤလုၢ်အီၣ်လုၢ်အီအဝဲသ့ၣ်, ဒီးကစၢ်ယွၤမၤစၢၤအဝဲသ့ၣ်. အဃိသတးဒီးပဝဲနၤယၤ လၢပမ့ၢ်ဝဲဒၣ်တၢ်ဘၣ်တ့ထီကတၢၢ်လၢကစၢ်ယွၤအဲၣ်ပှၤ, ဒီးကစၢ် လၢပာ်ထီၣ်ထီပှၤသ့ၣ်တဖၣ်ဝဲအံၤဟီဒ်န့ၣ်, ပတၢ်အိၣ်မူတၢ်လဲၤခီဖျိ ပအိၣ်ဒီးတၢ်ကိၢ်တၢ်ဂီၤဒံးဧါ, ကအိၣ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤ လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤ, အဃိဒီးပှၤကွဲးလံာ်ဖိအနီၢ်ကစၢ်ဒၣ်ဝဲန့ၣ်နီၤ, အဝဲဒၣ်ပာ်ဖျါထီၣ်န့ၢ်ပှၤလၢ ထိၣ်ဒၣ်လဲာ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲ, အခီပညီန့ၣ် တၢ်ဖီၣ်အီၤ, ဒ်သိးဒီးတၢ်ကမၤဟးဂီၤအီၤ, ဒ်သိးဒီးတၢ်ကမၤသံအီၤ, ဘၣ်ဆၣ်သနာ်က့ဒီး အဝဲသ့ၣ်ထူၣ်ဖျဲးထီၣ်ဝဲဒၣ်သ့အသိးန့ၣ်, ပဝဲလၢပတၢ်အိၣ်မူအပူၤစ့ၢ်ကီးဒ်န့ၣ်အသိးလီၤ. ပတၢ်အိၣ်မူန့ၣ် ကစၢ်ယွၤမၤစၢၤပှၤထီဘိ, ဒ်ထိၣ်တဘ့ၣ်လၢအဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲ, ဒီးအဝဲဒၣ်ကဘၣ်သံလီၤဘၣ်ဆၣ်သနာ်က့ဒီး ကစၢ်ယွၤတဟ့ၣ်အခွဲးလၢကသံဘၣ်. မ့မ့ၢ်တခီန့ၣ် ကစၢ်ယွၤဒုးထူၣ်ဖျဲးထီၣ်ကွံာ်အဝဲသ့ၣ်အသိးန့ၣ်, ပဝဲစ့ၢ်ကီး ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ပထူၣ်ဖျဲးထီၣ်ကွံာ်န့ၣ်သ့, ခီဖျိလၢကစၢ်ယွၤမၤစၢၤပှၤ, အဃိဒီးတၢ်မၤစၢၤဝဲန့ၣ် ဟဲဝဲဒၣ်ကျဲဖဲလဲၣ်တဘိလဲၣ်. လံာ်ထီၣ်ဆၢကတီၢ် 124 နီၤ, အဝဲ ဖဲလံာ်စီဆှံတတီၤဝဲန့ၣ် အဝဲဒုးသ့ၣ်နီၣ်ပှၤလၢ တၢ်မၤစၢၤဝဲအံၤန့ၣ် ဟဲဝဲဒၣ်လၢယွၤ လၢအတဲလီၤမူခိၣ်ဒီးဟီၣ်ခိၣ်တဂၤအအိၣ်နီၤ. အဃိဒီး ဖဲလံာ်ထီၣ်ဆၢကတီၢ် 23 န့ၣ် ဒုးသ့ၣ်နီၣ်ထီၣ်က့ၤပှၤ ကစၢ်ယွၤအကလုၢ်ကထါ ဖဲလၢပကျဲထီၣ်ပမဲာ်ဆူပစုကလိဒၣ်လဲာ်န့ၣ် တၢ်မၤစၢၤကဟဲဝဲဒၣ်လၢယွၤလၢအမူဝဲတဂၤအံၤအအိၣ်နီၤ. အဃိသတးဒီး ပကဃ့ဘါထုကဖၣ်, ပကဃ့တၢ်မၤစၢၤလၢကစၢ်ယွၤ, လၢကစၢ်ယွၤကမၤစၢၤပှၤ ဒီးကစၢ်ယွၤကဟ့ၣ်ပှၤ ပဂံၢ်ပဘါ, ဒီးပကဃ့လၢအဝဲဒၣ်ကဟီထီၣ်ကွံာ်န့ၣ် ပတၢ်ပျံၤတၢ်ဖုး ပတၢ်ကိၢ်တၢ်ဂီၤ ပတၢ်သူၣ်ဒံဝံၤ တၢ်သးဒံဝီၤ တၢ်သူၣ်တမုာ်တၢ်သးတမုာ်သ့ၣ်တဖၣ်, ဘၣ်မနုၤအဃိလၢအဝဲမၤစၢၤပှၤသ့, ဒီးအဝဲဒၣ်အိၣ်ကတဲာ်ကတီၤအသးလၢပဂီၢ်, ဒီးဖဲလၢပမ့မ့ၢ်အဖိမုၣ်ဖိခွါသ့ၣ်တဖၣ်လၢ ပျဲလၢအဝဲဒၣ်ကမၤစၢၤပှၤ ဒီးအးလီၤပတၢ်အိၣ်မူလၢလၢာ်ဆ့ဆ့ဆူကစၢ်သးဘိယွၤအစုပူၤန့ၣ်, အဝဲဒၣ်ကဒုးအိၣ်ကဒုပှၤလၢအဒံးဆ့အဖီလာ်, ဒီးအဝဲဒၣ်ကမၤဘံၣ်မၤဘၢပှၤလၢအတကူၣ်ပူၤ, ဒီးထါစံးထီၣ်ပတြၢၤ 46 အဆၢဖိ 1 စံးဝဲဒၣ်, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. အဃိဒီးယွၤလၢအမူဝဲတဂၤ ဒီးယွၤလၢအလၢပှဲၤဒီးတၢ်လီၤလးတဂၤဝဲန့ၣ်, ပတနာ်န့ၢ်အီၤဘၣ်ဒီး ပအိၣ်ကသ့လၢကျဲဒ်လဲၣ်နီၤ. အဃိသတးဒီးလၢအခံကတၢၢ်န့ၣ်နီၤ, စီၤဒၤဝံးအနီၢ်ကစၢ်ဒၣ်ဝဲန့ၣ် အဝဲဒၣ်စံးဘျုးက့ၤကစၢ်ယွၤ လၢကစၢ်ယွၤမၤစၢၤအီၤလၢအဒုၣ်အဒါ, ဒီးကစၢ်ယွၤဒုးထူၣ်ဖျဲးထီၣ်ဝဲဒၣ်အီၤလၢအဒုၣ်အဒါအတၢ်မၤအၢမၤသီအစုပူၤ. အဃိသတးဒီး ဒီပုၢ်ဝဲၢ်ခိၣ်နၢ်မိၢ်ပၢ်သရၣ်သမါလၢတၢ်အဲၣ်အီၤခဲလၢာ်သ့ၣ်ဧၢ, ကစၢ်ယွၤမၤစၢၤပှၤထီဘိလီၤ. အဃိသတးဒီးတၢ်လၢပတကြၢးသးပ့ၤနီၣ်ဘၣ်တခီန့ၣ် မ့ၢ်ဒၣ်လၢပကဘၣ်စံးဘျုးဆၢက့ၤအီၤလၢပသးဒီဖျၢၣ်, ဒီးပကဟ့ၣ်ဆၢက့ၤအီၤတၢ်အဂ့ၤကတၢၢ်. တၢ်အဂ့ၤကတၢၢ်ဝဲန့ၣ်မ့ၢ်မနုၤလဲၣ်. တၢ်အဂ့ၤကတၢၢ်ဝဲန့ၣ် ခီဖျိလၢပတၢ်အိၣ်မူ, ခီဖျိလၢပတၢ်ဖံးတၢ်မၤ, ခီဖျိလၢပတၢ်ဖံးသကိးမၤသကိးလၢတၢ်အိၣ်ဖှိၣ်အပူၤ, ဒ်မူဒါလၢအလီၤဘၣ်ပှၤ, ဒီးဖဲလၢပမၤသ့န့ၣ် ပမၤအီၤလၢပှဲၤဒီးတၢ်သူၣ်ခုသးခု, ပဖးဝဲဒၣ်ကစၢ်ယွၤအကလုၢ်ကထါ, ပဃ့ဘါထုကဖၣ်, အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ဆၢက့ၤတၢ်အဂ့ၤကတၢၢ်ဆူကစၢ်ယွၤအအိၣ်. အဃိသတးဒီး ပကစံးဘျုးက့ၤကစၢ်ယွၤ တၢ်အဒိၣ်ကတၢၢ်တခီန့ၣ်မ့ၢ်ဒၣ်လၢ အဝဲဟ့ၣ်ပှၤအဖိခွါကစၢ်ယ့ၣ်ၡူးခရံာ်ထဲတဂၤ လၢအဝဲဒၣ်ဟဲလီၤဒီးတူၢ်သံအသးလၢနၤယၤ ပတၢ်ဒဲးဘး, ဒီးပဝဲလၢအမ့ၢ်ဝဲဒၣ်ပှၤတၢ်ဒဲးဘးဖိသ့ၣ်တဖၣ် ပဒိးန့ၢ်ဘၣ်က့ၤဖိအလီၢ်, ပဒိးန့ၢ်ဘၣ်က့ၤဖိအလီၢ်. အဃိသတးဒီး ပမ့ၢ်ဘၣ်ဂ့ၤထီၣ်တွၤထီၣ်က့ၤ ကစၢ်ယွၤအဘျုးအဖှိၣ်ဟီဒ်န့ၣ် ပဂ့ၤထီၣ်တလၢာ်ဘၣ်, ပဂ့ၤထီၣ်တလၢာ်ဘၣ်. ဘၣ်ဆၣ်ဒီး တၢ်လၢပတကြၢးသးပ့ၤနီၣ်ဘၣ်န့ၣ် မ့ၢ်ဒၣ်လၢပတဘၣ်သးပ့ၤနီၣ်စံးဘျုးကစၢ်ယွၤလၢပတၢ်အိၣ်မူအပူၤတဂ့ၤ. အဃိဒီး 1 သ့းစၤလနံ အဆၢဒိၣ် 5 အဆၢဖိ 18 လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသး လၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ပကအိၣ်မူတၢ်ဘၣ်ကစၢ်ယွၤအသး မ့ၢ်ဒၣ်ပဘၣ်အိၣ်မူ တၢ်အိၣ်မူလၢအပှဲၤဒီးတၢ်သ့စံးဘျုးကစၢ်ယွၤန့ၣ်လီၤ. အဃိဒီးတၢ်ကီတၢ်ခဲန့ၣ် အကျဲအိၣ်ဝဲ, အကျဲအိၣ်ဝဲလၢကစၢ်ယွၤအဝဲအိၣ်ဒီးပှၤ, ဒီးကစၢ်ယွၤမၤစၢၤပှၤ, တုၤလၢပဒိးန့ၢ်ဘၣ်အဝဲတၢ်မၤစၢၤ အဝဲတၢ်ကဟုကယာ်ပှၤတဘျီန့ၣ်, တၢ်လၢပတကြၢးသးပ့ၤနီၣ်ဝဲန့ၣ်မ့ၢ်ဒၣ်လၢ ပစံးဘျုးက့ၤအီၤဒီးပဟ့ၣ်ဆၢက့ၤတၢ်အဂ့ၤကတၢၢ်ဆူကစၢ်ယွၤအအိၣ် ခီဖျိလၢတၢ်အိၣ်မူန့ၣ်တက့ၢ်. အဃိဒီး ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးကဆိၣ်ဂ့ၤက့ၤယွၤအပှၤဂီၢ်မုၢ်သ့ၣ်တဖၣ်, ဒီးခဲခဲအံၤန့ၣ်